လိာ်ကဲလီၤ, ဝံၤလီၤလံ, အပီၢ်, လၢကဲလီၤနၤ, ဝဲဒၣ်ပှၤနံၤဘၣ်ဖးလဲၢ်ဒၣ်တကွၢ်, အနံၤဘၣ်ဖးလဲၢ်, နီၢ်စရၣ်တၢ်နံၤဧါ. အိၣ်က့ၤလၢနီၢ်ဆံးလဲလဲဒီး နာ်က့လိၣ်ဘၣ်, ယဲၢ်ဘ့ၣ်တဝီ 10 တဝီ ဟံၣ်အီၤလီၤန့ၣ် 20 ပှၤအိၣ်တက့ၢ် အိၣ်လွံၢ်ဂ့ၤဒီး, တၢ် 20 လံဧါ, မ့ၢ်ဘၣ် တၢ်န့ၢ်ယဲၢ်ဘ့ၣ်လံ, 20 ဝဲ, ကဲ ပှၤဘူးကန့ၢ်လီၤ, ဘၣ်လၢဘ့ၣ်တီၤ လဲၤနီၢ်ကီၢ်ဘၣ်ကွၢ်လီၤတီၤအံၤလဲၣ်, ဘၣ်ကွံာ်လီၤမ့ၢ်ထီၣ်ယီၤ ကွံာ်ဖုဖုန့ၣ်ဘၣ်, ပှၤမ့ၢ်, ပှၤမ့ၢ်ဆဲး တၢ်ဘၣ်လၢတၢ်ကူၣ်ဧါ, တၢ်ကူၣ်လီၤ, နာ်က့ဘၣ်တရံးမး, နာ်က့ကဲတန့ၢ်ဘၣ်မး, န့ၢ်ဘၣ်မး, ဘၣ်တရံးမး, ပညါလၢဘံယၤ ကပီၢ်ကဘၣ်ယၤ, ယသးအံၤညါလၢဖိဆံးတခါအံၤ, နမ့ၢ်ဘၣ်ဘျုးဆံလံဒီး, အထူၣ်တလဲၤဖိဆံး, န့ၣ်လံ, လိၣ်ဖုဒါ, နီၢ်ကီၢ်န့ၣ်, မ့မ့ၢ်လၢသ့ၣ်အဝဲစံးမ့ၢ်ခိၣ်န့ၣ် န့ၢ်ဘျုးဝီလံ လိၣ်ဖုဒါခိၣ်ဃီ, ကၠိမိကၠိရိတၢ်မၤဘၣ်, ပှၤလဲၤကွံာ်တၢ်သ့ၣ်ညါသူၣ်, ယနၢ်ပၢၢ်န့ၣ်သူၣ်သူၣ်, အလါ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  ပှၤ, ဘၣ်ယိၣ်ကဆၢတဲာ်ဒိၣ်တဲာ်, တၢ်ဆိတလဲၤစဲး တၢ်လိာ်ကွဲခါဒီးတၢ်ကလဲၣ်, ကွံာ်စၢ်ဖးထီန့ၣ်အီၤန့ၣ်, ဘၣ်ဃးဘိလဲၣ်, ပၢ်ဘၣ်ကွံာ်လီၤပၢ်, ဒ်သိးဖဲကီၢ်န့ၣ်ပၢ်, ဒ်သိးဖဲကီၢ်န့ၣ် ကွံာ်န့ၢ်ဘျုးဘ့ၣ်ဧါ, ဘၣ်မၤယၤ ဖိခွါဟ့ၣ်တဲ တဲဘၣ်နတၢ်ကူၣ်န့ၣ် မၤဟီ, ယဲဒၣ်န့ၣ် ယကစၢ်တၢ်ကူၣ်လီၤ, ခံ, မ့ၢ်ဝဲလဲၣ်, လွံၢ် ပလူၤထုအီၤလၢ အီၣ်ဝံၣ်လီၤနီၤ လၢဒိၣ်လီၤနီၤ ဃု, အဒိၣ်ဒိၣ်မးလဲၤကလီၤ ဃီ, အိၣ်က့ၤဖျိးကၠီတဲမကီၢ်, တၢ်ဘ့ၣ်ဒိၣ်နၤ, 10, လိၣ်ဘၣ်န့ၢ်အီၣ်ကၠီနီၤ နက့, အဝဲတၢ်ပြၢတၢ်ပြၢလီၤ အဝဲပတူၢ်ဆိသးသ့, ကဲ ပၢ်ပၢ်ဧၢ, ယဟ့ၣ်တဲအီၤနတၢ်ကူၣ်တၢ်, ဖိခွါဆံးဟ့ၣ်ကူၣ်ဧါ, အဝဲဂၤဒဲး, လိၣ်ဘၣ်, ကၠီဖံလံပူၤန့ၣ်, မၤမူနီၤ အိၣ်မ့ၢ်ကၠီၤစူၤလိာ်သး, ဒ်သိးဘီၣ်သိၣ်ကအ့ၣ်လိာ်သးန့ၣ်, ဘီၣ်သိၣ်အ့ၣ်လိာ်, အီၣ်လီၤဘ့ၣ်ဆံ, တၢ, ခံ, သၢ, လွံၢ်, ယဲၢ်, ဃု, နွံ, ဃိး, ခွံ, 10, ကဲ, ပမၤက့ၤယဲၢ်ဘ့ၣ်လီၤတၢ်ဝီညါ, တဘျီယဲၢ်ဘ့ၣ် ခဲကီးမ့ၢ် 10 ဒီးကွၢ်ကၠီ, အမၤကဲဃီဝဲ, သးထီၣ်လိာ်သးတက့ၢ်နီၤ, မ့ၢ်အါစှၤ, နာ်က့ၤကလဲၣ်ကလီၢ်, နပှဲၤသီန့ၣ်တၢ်ဒိၣ်မး, ယဲတၢ်နီၣ်ဂံၢ်အါ, ဘၣ်က့ၤနၤ, စဲး အဖိခွါ ဟ့ၣ်ဂံၢ်ဟ့ၣ်ဘါ, တၢ်အိၣ်မူဒီး, တၢ်ပြၢတယၤ ဘၣ်လိာ်သးဘၣ်ဒီးတၢ်အံၤ, အဝဲ, ပဃ့တၢ်မၤစၢၤလၢပပှၤကွံာ်က့ၤဝဲန့ၣ် ယၤန့ၣ်လီၤနီၤ, အန့ၣ်ဘၣ်, နယၤလီၤ, ဖံအပှၤ, ထံအဖှံဃၢၤန့ၣ်, အပှၤ, လိၣ်ကလဲၣ် အပှၤ, ဘူးကန့ၢ်ဃီနၤဧၢ, လိၣ်တကဲလီၤ, နာ်က့ဒုး မ့ၢ်ဒွးလၢထိၣ်ဒုး ကညၣ်ထွံအသီလဲၣ်, ယဘၣ်က့ၤနၤ, ယဲၢ်ဘ့ၣ်လီၤနီၤ တၢ်ဝါညါ, ထိၣ်လီၤကၢ်လံ. လိၣ်ဘၣ်နာ်က့ဒုး, ဘၣ်လဲၣ်, လိၣ်ဘၣ်. အနၤ, ဖိဆံးကဲန့ၣ်မ့ၢ် ဘိးဘၣ်ဒ့ၣ်အီၤဒီး, ကီတၢ်ခဲကဲ ကမၤမ့ၢ်မ့ၢ်အါယဲ, ပၢ်ပၢ်ပၢ်, အဘျီတကဲလီၤ. ကဲ, ဒ့ကျိထိၣ်ကလၢၤလီၤ, ထိၣ်ကလၢၤလီၤ, ထိၣ်ကလၢၤ, တၢ်တကဲအီၤလံ, ဘၣ်မၤကဲဘျီလီၤနီၤ, ကဲကလၢၤ, ကဲ, ကဲ, အါ, နလီၤလၢမံနီၤဟီ အီၣ်ဘၣ်ဆၣ်ဘၣ်နၤ ဒ့ကျိ, အဝဲန့ၣ် တကဲထီၣ်တၢ်မၤပသ့ဘၣ်နီၤ ပတဲလၢပျ့ၣ်ကျီၢ်မး, ကဲဘၣ်က့ၤယါလီၤနီၤ, ဘၣ်နၤစးခီ, နသးကွံတရံးဘီ, အပှၤဘူးကန့ၢ်လီၤ, ဘၣ်နၤစးခီ, နကွံတရံးဘီ, ဘၣ်နၤစးခီ, အဝဲထိၣ်မ့ၢ်တလၢပတစိဘၣ်နီၤ, တိၢ်စိဘၣ် ယဲဒၣ်ယတိၢ်စိဘၣ် ယတဲနၤလိၤလိၤလီၤ, ဟဲဒိးကလီသးကဲလီၤဘၣ် တၢ်ပြၢစးထီၣ်လွဲဘၣ်လွဲလီၤ. အပှၤ, လၢကဲလီၤနၤ, ဝဲဒၣ်ပှၤနံၤဘၣ်ဖးလဲၤတၢ်တကွၢ်, အနံၤဘၣ်ဖးလဲၤ, နီၢ်စးတၢ်နံၤဧါ, မ့ၢ်ဝဲလဲၣ်လီၤ, တၢ်ဂ့ၤအီၤနီတဘျီက့ၤ, အပှၤ, ဒီပုၢ်ဝဲၢ်တၢ်မၤတဘၣ်ယဘၣ်နၤ, ယၤစီၤကျိတၢ်ပြၢခါအံၤ, ထိၣ်မ့ၢ်အစှၤလီၤသးဒုးမၤတဘၣ်လီၤဘၣ်, ဘၣ်တၢ်နီတမံၤဘၣ်နီၤ, တၢ်ပြၢတၢ်ပြၢလီၤနီၤ, နသးမုာ်နီၤ, နန့ၣ်အခၢလၢနယသးမုာ် နသးမုာ်ဧါ, သးမံဧါ, အနကွၢ်သးယၤန့ၣ်, ကွၢ်သးတၢ်ယၤန့ၣ်, အပှၤအံၤ, ကလဲၣ် မ့မ့ၢ်ထံၣ်န့ၢ်ဝဲညီကၢ်က့ၤနီၤ, အပှၤလီၤလၢမံနီၤလီၤ အီၣ်ဘၣ်ဆၣ်ဘၣ်နၤ, အဘၣ်ဃးဘၣ်, မ့ၢ်ဘၣ်မၤထံၣ်ဃီမံၤဘၣ် မ့ၢ်ဝဲလဲၣ်, ဘၣ်ဒီး, ဘူးလီၤလၢသ့န့ၣ် ကမ့ၢ်ကဃၢကဲး, ဘူးထီၣ်, ဘူးထီၣ်ဘၣ်ဒ်သိးနၤ, ယဆိကမိၣ်ဘၣ်ပြၢခါ အါတက့ၢ် ယထံၣ်လၢအဘူးလၢသံးန့ၣ်, တၢ်နမၤလၢယဖံဒါခိၣ်ဝဲ အဝဲ အအိၣ်ဒီး spray ယတဖီၣ်ဘၣ်ထံၣ်ဧါ ဘၣ်မၤဝဲလၢသံးမဲခိၣ်န့ၣ်, ထံၣ်ဘၣ်ခိၣ်န့ၣ် ကဲ, နာ်က့ဆဲးဃီလိၣ်ဘၣ် တၢ်ပြၢစးလံ, အိၣ်က့ၤပှဲၤဘ့ၣ်လဲၣ်နီၤ, အအိၣ်ဒံး 10 ဘျဲၣ်ဒံး, တမ့ၢ်ဘၣ်ဖိယံၤတဟါနီၤ, ယထံၣ်စှၤသ့ၣ်ညါဘၣ်, တဲဆူၣ်တဂ့ၤ, ယတၢ်ပြၢဒီးပၢ်လီၤ, နဃါတၢ်ယဲန့ၣ်ဒီး သးပှံၢ်, တကွီၤလီၤ, ဒီးဒီး အပှၤပပာ်လိၣ်ကဲလီၤဒီပုၢ်ဝဲၢ်, ကဲမၤလၢဝဲ, လီၤခံ, ပကန့ၢ်လီၤနၤ, မၤမၤရံမၤနီၤ, ပှၤခံဂၤ ပှၤမၤ ဘၣ်သးကူၣ်လီၤလၢဘံယဲၢ်ဆါတယဲၢ်, လိၣ်ကလဲၣ်, ကဲမ့ၢ်မၤလီၤစးထံကဲလိၣ်ဝဲနီၤ, မ့ၢ်တန့ၢ်လၢၤဘၣ်တဂၤသၢထံၣ်ဒီး မ့ၢ်တန့ၢ်လၢၤဘၣ်ဒီး ပနီၢ်ကလီၤသးလၢအအိၣ်တီလိၣ်န့ၣ် အံၤလိၣ်ဒီးတၢ်ပြၢဒီးတၢ်ပြၢလီၤမး, ကဲသးဝဲ တဂၤသၢထံၣ်လီၤနီၤ. ဖုဒါခိၣ်, ဖုဒါခိၣ်တဒုးဒီး ဘံလၢမ့ၤခိၣ်ဧါ. န့ၣ် ယကမၤပှဲၤ ယဲၢ်ဘ့ၣ်, တၢ ခံ သၢ လွံၢ်, အထဲလီၤလဲၣ်, ကဲ မ့ၢ်ကဲန့ၣ်ခီဒီး, ဘၣ်ကယၤကတၢၢ်ဆူလီၤ, တၢ်ဆူလီၤ ဆူတၢ်လီၤ. တကဘၣ်နီၤလီၤက့ၤသးမး, နဒွးဒံး, မ့ၢ်တၢ်ပြၢလီၤ, ဘၣ်တၢ်နီတမံၤဘၣ်, နွံ ဃိး ခွံ 10 11 12 အပှၤတဂၤဃုဘ့ၣ်, တဂၤဃုဘ့ၣ်နီၤ, တဂၤဃုဘ့ၣ်ဘၣ်ဒ့ကျိ, လွံၢ်, ယဲၢ်, တဂၤဃုဘ့ၣ်မ့ၢ်ဧါ, ဃု, နတၢ်ဘၣ်အိၣ်လီၤဃုဘ့ၣ်လီၤ, တၢ ခံ သၢ လွံၢ် ယဲၢ်မ့ၢ်န့ၣ်, ယဲၢ်ခံဘ့ၣ်လီၤ, 12 ဘ့ၣ်လီၤ, တၢ ခံ သၢ လွံၢ် ယဲၢ် 12 ဘ့ၣ် ယဆူလီၤ, တၢ ခံ သၢ လွံၢ် ယဲၢ်, နဒွးဘၣ်ဘၣ်လၢနၤဝဲ, လၢဘၣ် ကဲခဲလီၤ, ခီယတန့ၢ်ရှဲလဲၣ် ခီတခီပာ်ဒ်တက့ၢ် လၢတၢ်ပြၢန့ၣ် ယနၢၤနၤ ယအီၣ်ဘၣ်ရှဲလဲၣ်နီၤ, တၢ ခံ သၢ, ဒိၣ်မး, ဝဲဘ့ၣ်လဲၣ်နီၤ, တၢ ခံ သၢ လွံၢ် ယဲၢ် ဃု, ဃု, နွံ, ဃိး, ခွံ, 10, 11, 12, 13, ယတၢ်ကူၣ်နီၤ ယကူၣ်ဆိသးလၢနကလီၤကတၢၢ် ယလီၤကတၢၢ်လၢယၤလီၤ, မ့ၢ်တၢ်ဂ့ၤနၤ, 20, 21, 22, 23, 24, 26 ဘ့ၣ်, 27, တၢ်ပြၢအံၤန့ၣ် 27 ဘ့ၣ်, ယဲယတဒွးလၢၤဘၣ်, တလိၣ်ဘၣ်အံၤ ကျၢၢ်လီၤယဲဘျီ နကွၢ်သ့လီၤအံၤ, 27, 28, 29, 30, 31, 30 ဘျဲၣ်နတၢ်န့ၣ် ကလၢဒီး ဒိၣ်ဆံးပြံသးနာ်က့ဒီး ခဲမုၢ်ဆ့ၣ်အိၣ်ဘှံးနံၤဒီးအီၣ်ဒီနံၤအံၤ, ပှၤန့ၢ် 200 ကွဲးဘၣ်ယီၤ 200 လံ, နီၤ ဒီပုၢ်ဝဲၢ်ကိးဒံကိးဂၤဒဲး တဟါညါအံၤဃီဒီး ယလဲၤဒုးအီၣ်ထိၣ်ဒီးယဒ့ကျိၣ် ဒီးတမံၤဒီးဃီဒီး ပဟးက့ၤဒီး ပတဲယလဲၣ်နီၤ လီၤဘှံးလီၤတီၤ ပအဲၣ်ဒိး အိၣ်ဒီးတၢ်ပြၢတစဲးဖိဒီး တၢ်ပြၢတပပြၢနီတဂီၤလီၤ အဝဲန့ၢ်အီၣ်ဝဲ အါနီၢ်မ့ၢ်ယၤ ဒိၣ်နီၢ်မ့ၢ်ယၤ ယတတဲအါဘၣ် ဘၣ်မနုၤလဲၣ် အကဲတၢ် ပတဲယလဲၣ် တၢ်သူၣ်ခုသးခုတခါလၢ game တခါအံၤအဖီခိၣ်မး အဝဲန့ၣ်တဘၣ်တၢ်နီတမံၤဘၣ်နီၤ နယဲတပူၤက့ၤ အဝဲဒၣ်တပူၤက့ၤ အီၣ်တလၢာ်ဘၣ် လၢတၢ်န့ၣ်အဃိန့ၣ်နီၤ ပစံးဘျုးဒီပုၢ်ဝဲၢ်လၢပိာ်ထွဲပှၤနီၤ လၢဒံနွဲဖိခု မူဒါဝါကျိာ် ဒီးလၢ ပတဲလၢမူဒါ comedy တဖျၢၣ်မ့ၢ်ဂ့ၤနီၤ ပသးခုစံးဘျုးဒီပုၢ်ဝဲၢ်ဒိၣ်မး တၢ်ဖံးတၢ်မၤခဲလၢာ်ခဲဆ့န့ၣ် မ့တမ့ၢ်လၢပ ဒီပုၢ်ဒီဝဲၢ်ဘၣ်န့ၣ် ပလဲၤခီဖျိအီၤကီဒိၣ်မးနီၤ ယဲဒၣ်န့ၣ်ဘၣ်မတၤလဲၣ် ယပှၤသံကွၢ်ယၤ ခိၣ်နၢ်သံကွၢ်ယၤ ဘၣ်မတၤလဲၣ် နတသူကၠီၣ်တဲၣ်အကျိာ် ဘၣ်မတၤလဲၣ်သူ ပှၤကညီအကျိာ် ယမ့ၢ်သူကၠီၣ်တဲၣ်အကျိာ်န့ၣ် ယနၢ်ပၢၢ်အီၤဘျဲးဘျဲးဘျီးဘျီးလီၤတံၢ်လီၤဆဲး ယစဲးကပျးအီၤသ့ခဲလၢာ်ခဲဆ့လီၤ ဒီပုၢ်ဝဲၢ် ဘၣ်မနုၤယတသူအီၤဘၣ်န့ၣ် ဘၣ်မနုၤယခဲယဒီပုၢ်ဝဲၢ်ပှၤကလုာ်ပှၤကညီသ့ၣ်တဖၣ်နီၤ လၢပမ့ၢ်ကညီဒီး ပကဘၣ်ကတိၤကညီကျိာ် နီၤ နၤလၢက့ၤကွၢ်ဒီးပှဲၤဒီးတၢ်ယူးယီၣ်ပာ်ကဲအါယၤဒီး ဒ့ကျိၣ်န့ၣ်လီၤနီၤ တၢ်ဘျုး.